သးခုဒီးစံးဘျုးစံးဖှိၣ်ဘၣ်ကစၢ်ယွၤလၢမူဝဲတဂၤအဘျုးဖှိၣ်ဒိၣ်မး မ့ၢ်လၢကစၢ်ယွၤအဘျုးဖှိၣ် မ့ၢ်လၢအသးတတူာ်ဘၣ်သတးဒီး ပတတုၤဒံးလၢတၢ်ဟးဂူာ်ဟးဂီၤဒံးဘၣ်. ကစၢ်ယွၤပာ်မူဒံးယၤ, ဂံၢ်ဒံးယၤလၢပှၤမူသ့ၣ်တဖၣ်အကျါ, လၢယမူဒီးမၤဘၣ်ဒံးတၢ်မၤ, လၢယမူဒီးဟ့ၣ်ဂံၢ်ဟ့ၣ်ဘါဘၣ်လိာ်ဒံးပသးလၢ ကစၢ်ယွၤကလုၢ်ကထါအဃိ ယသးခုဒိၣ်မး. လၢဆၢကတီၢ်နၣ်ရံၣ်အံၤ သးအိၣ်ဒီးဟ့ၣ်ခီဟ့ၣ်နီၤလိာ်ပသးလၢ ကစၢ်ယွၤကလုၢ်ကထါလၢတၢ်မ့ၢ်တၢ်တီသ့ၣ်တဖၣ် ယွၤမၤတၢ်ဒိၣ်တဖၣ်လၢယဂီၢ် ယသးခုဒိၣ်မး. ထီဘိဒီးထီဘိန့ၣ် ကစၢ်ယွၤန့ၣ် မၤတၢ်လၢပဂီၢ်ထီဘိထီဘိလီၤ. ကိးမုၢ်နံၤဒီးကိးမုၢ်နၤန့ၣ် တမ့ၢ်ခံဘၣ်. မ့ၢ်ပှၤလၢကွၢ်လီၤပှၤ, မ့ၢ်ပှၤလၢဆိၣ်ဂ့ၤတ့ၢ်ပှၤ, မ့ၢ်ပှၤလၢကဟုကယာ်တ့ၢ်ပှၤ ဖဲပလဲၤက့ၤဖံးမၤအခါမ့ၢ်ဂ့ၤ ပအိၣ်ဒီးပှၤအဃိ ပသးခုဒီးစံးဘျုးစံးဖှိၣ်ဘၣ် ကစၢ်ယွၤဘျုးဖှိၣ်ဒိၣ်မး. လၢမုၢ်ဂီၤဒီးဆၢကတီၢ်နၣ်ရံၣ်အံၤ ယအဲၣ်ဒိးဟ့ၣ်ခီဟ့ၣ်နီၤလီၤယဒီပုၢ်ဒီဝဲၢ်သ့ၣ်တဖၣ်, တၢ်တဲလၢယကတဲခိၣ်တီန့ၣ်မ့ၢ်ဝဲဒၣ်, ခရံာ်မ့ၢ်တဂဲၤဆၢထၢၣ်က့ၤဘၣ်ဒီး သုစူၢ်က့ၤနာ်က့ၤတၢ်န့ၣ် မ့ၢ်တၢ်ကလီကလီ. တၢ်တနွံညါအံၤ တၢ်တနွံညါအံၤလၢမ့ၢ်ဝဲဒၣ် Sunday April 17 သီ, ဟီၣ်ခိၣ်ဒီဖျၢၣ်ပာ်ပနီၣ်ဝဲဒၣ် ခရံာ်ဂဲၤဆၢထၢၣ်အမုၢ်နံၤ, မ့ၢ်တၢ်သးခုလၢယဂီၢ်ဒိၣ်မး. ယတၢ်အိၣ်မူလၢအပူၤကွံာ်ဒီး ခရံာ်ဂဲၤဆၢထၢၣ်အမုၢ်နံၤအီၤ ယတကျၢၤဘၣ်. ယတသ့ၣ်ညါလီၤတံၢ်လီၤဆဲးဘၣ်, ဒီးယတပလၢၢ်ဘၣ်စ့ၢ်ကီးတၢ်အဲၣ်ဘၣ်. ဘၣ်ဆၣ်မုၢ်တနံၤလၢ ဖဲ 2022 April ဖဲတၢ်တနွံညါအတီၢ်ပူၤ တချုးဒံးလၢ 17 သီဒီးန့ၣ် ယပလၢၢ်ဘၣ်ဒၣ်ကစၢ်ယ့ၣ်ၡူးခရံာ် အတၢ်သံဂဲၤဆၢထၢၣ်အမုၢ်နံၤန့ၣ် မ့ၢ်တၢ်လၢအလုၢ်အပှ့ၤဒိၣ်လၢယဂီၢ်ဒိၣ်မး. ကစၢ်ယ့ၣ်ၡူးခရံာ်တဂၤ အသံသၢသီအဝဲမ့ၢ်တဂဲၤဆၢထၢၣ်ဘၣ်န့ၣ် နၤယၤန့ၣ် ပစံၣ်တဲၤတဲလီၤတၢ်မ့ၢ်ဂ့ၤ, ပစူၢ်က့ၤနာ်က့ၤတၢ်မ့ၢ်ဂ့ၤ, မ့ၢ်ဒၣ်တၢ်ကလီကလီလီၤ. ဒီးတကးဒံးဘၣ် ပတၢ်ဒဲးဘးန့ၣ်တပျၢ်ဘၣ်. လၢကစၢ်ယ့ၣ်ၡူးခရံာ်သံသၢသီ ဂဲၤဆၢထၢၣ်ဒီးမၤနၢၤတၢ်သံအဃိသတးန့ၣ် နၤယၤပတၢ်ဒဲးဘးပျၢ်. လၢတၢ်န့ၣ်အဃိသတးန့ၣ် အခဲအံၤပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်ပသးလၢ ကစၢ်ယ့ၣ်ၡူးခရံာ် အတၢ်သံ ဂဲၤဆၢထၢၣ်အမုၢ်နံၤသ့ၣ်တဖၣ်န့ၣ် တၢ်လၢယနၢ်ပၢၢ်ဒီးတၢ်လၢယလဲၤခီဖျိသ့ၣ်တဖၣ် လၢယပလၢၢ်ဘၣ်လၢယသးသ့ၣ်တဖၣ်ဒီး ယအဲၣ်ဒိးဟ့ၣ်ခီဟ့ၣ်နီၤလၢယဒီပုၢ်ဒီဝဲၢ်သ့ၣ်တဖၣ်, ယနာ်လၢယဒီပုၢ်ဒီဝဲၢ်သ့ၣ်တဖၣ်ဒီး ကကနၣ်ဒီး ကစိာ်မူစိာ်ဂဲၤစ့ၢ်ကီး. ဘၣ်မနုၤဃိလဲၣ်, နၤဒီးယၤဒီးပတၢ်ဂ့ၤတၢ်ဝါ, ပတၢ်တီတၢ်လိၤ ပတၢ်စီတၢ်ဆှံတအိၣ်နီတမံၤဘၣ်. မ့တမ့ၢ်လၢကစၢ်ယ့ၣ်ၡူးခရံာ်ဘၣ်န့ၣ် ပမၤတၢ်တသ့နီတမံၤဘၣ်. လၢတၢ်န့ၣ်အဃိသတးန့ၣ် စံးဘျုးဘၣ် ကစၢ်ယွၤအဘျုးဖှိၣ်ဒိၣ်မးလၢဆှၢလီၤန့ၢ်ပှၤ အဖိခွါကစၢ်ယ့ၣ်ၡူးခရံာ် ဆူဟီၣ်ခိၣ် ဒ်သိးဒီးပကထူၣ်ဖျဲးထီၣ်က့ၤလၢ တၢ်ကီတၢ်ခဲ တၢ်ဖှီၣ်တၢ်နး တၢ်မ့ၢ်အ့ၣ်စံဃံ တၢ်ကိၢ်တၢ်ဂီၤအလီၢ်န့ၣ် ကစၢ်ယ့ၣ်ၡူးခရံာ်ဘၣ်တူၢ်သံသး, ဘၣ်လုၢ်ထီၣ်အသးသမူလၢနဂီၢ်ဒီးယဂီၢ်, ပစံးဘျုးဘၣ်အီၤဒိၣ်မး. နမ့ၢ်ကွၢ်က့ၤလံာ်စီဆှံဖျါဖဲ ဧ့ၤဘြံၤခိၣ် 9 အဆၢဖိ 22 န့ၣ်, ဧ့ၤဘြံၤခိၣ် 9 အဆၢဖိ 22 န့ၣ်, ဒီးဒ်တၢ်သိၣ်တၢ်သီအသိး တၢ်ခဲလၢာ်ဃၣ်ဃၣ် ဘၣ်တၢ်မၤကဆှီလၢတၢ်သွံၣ်လီၤ. တၢ်သွံၣ်လူလီၤသးမ့ၢ်တအိၣ်ဘၣ်ဒီး တၢ်ပျၢ်ကွံာ်တအိၣ်ဘၣ်လီၤ. အဝဲန့ၣ် ဒ်တၢ်သိၣ်တၢ်သီအသိးန့ၣ် တၢ်ခဲလၢာ်ဃၣ်ဃၣ်န့ၣ် ဘၣ်တၢ်မၤကဆှီလၢတၢ်သွံၣ်လီၤ. တၢ်သွံၣ်လၢအမ့ၢ်ဒၣ်ကစၢ်ယ့ၣ်ၡူးခရံာ်သွံၣ်န့ၣ် လူလီၤသးမ့ၢ်တအိၣ်ဘၣ်န့ၣ် နၤယၤပတၢ်ဒဲးဘးပျၢ်တသ့ဘၣ်. ပထူၣ်ဖျဲးက့ၤလၢ လရာ် တၢ်ဖှီၣ်တၢ်နး တၢ်မ့ၢ်အ့ၣ်စံဃံအလီၢ်တသ့ဘၣ်. လၢကစၢ်ယ့ၣ်ၡူးခရံာ် အသွံၣ်လူလီၤသးအဃိသတးန့ၣ် နၤဒီးယၤပတၢ်ဒဲးဘးပျၢ်လံန့ၣ်လီၤ. ဒီးတကးဒံးဘၣ် နမ့ၢ်ကွၢ်ဖဲရိမ့ၤခိၣ် 3 အဆၢဖိ 24 န့ၣ်, ဒီးပဘၣ်တၢ်ပာ်တီပာ်လိၤပှၤကလီကလီ လၢယွၤအဘျုးဖှိၣ် လၢယ့ၣ်ၡူးခရံာ်အတၢ်ပှဲၤက့ၤပှၤအဃိလီၤ. အဝဲန့ၣ် ပဘၣ်တၢ်ပာ်တီပာ်လိၤပှၤကလီကလီလီၤ. တမ့ၢ်လၢပတၢ်ဂ့ၤတၢ်ဝါ ပတၢ်စီတၢ်ဆှံ ပတၢ်လၢတၢ်ပှဲၤအဃိမး ပကဲထီၣ်ပှၤတီပှၤလိၤတမ့ၢ်ဘၣ်. ခီဖျိလၢကစၢ်ယွၤအဘျုးအဖှိၣ်အဃိ, အဝဲပာ်တီပာ်လိၤပှၤလၢ အဖိခွါကစၢ်ယ့ၣ်ၡူးခရံာ် အတၢ်ပှ့ၤက့ၤပှၤလၢသွံၣ်စီဆှံအဃိ, မ့တမ့ၢ်လၢကစၢ်ယ့ၣ်ၡူးခရံာ်သွံၣ်စီဆှံဘၣ်န့ၣ်, နၤယၤပတၢ်ဒဲးဘးပျၢ်တသ့ဘၣ်. နၤယၤ ပတၢ်သရူးပတၢ်ကမၣ်ပျၢ်တသ့ဘၣ်နီၤ. လၢကစၢ်ယ့ၣ်ၡူးခရံာ်သွံၣ်စီဆှံအဃိသတးန့ၣ်, ပှၤလၢအၢၣ်လီၤတူၢ်လိာ်စူၢ်က့ၤနာ်က့ၤအီၤကိးဒံကွၢ်ဒဲးန့ၣ်, အတၢ်ဒဲးဘးပျၢ်လံန့ၣ်လီၤ. နမ့ၢ်ကွၢ်ကဒီးလၢလံာ်စီဆှံတဲဝဲဒၣ်ဖဲ 1 ကရံၣ်သူး ခိၣ် 15 အဆၢဖိ 14 န့ၣ်, 1 ကရံၣ်သူး ခိၣ် 15 အဆၢဖိ 14 န့ၣ်, ဒီးခရံာ်မ့ၢ်တဂဲၤဆၢထၢၣ်က့ၤဘၣ်ဒီး, ပစံၣ်တဲၤတဲလီၤတၢ်န့ၣ် မ့ၢ်တၢ်ကလီကလီ, ဒီးသုစူၢ်က့ၤနာ်က့ၤတၢ်န့ၣ် မ့ၢ်စ့ၢ်ကီးတၢ်ကလီကလီလီၤ. အဝဲန့ၣ်မ့ၢ်တၢ်လၢအမ့ၢ်အတီလီၤ. ကစၢ်ယ့ၣ်ၡူးခရံာ် သံဂဲၤဆၢထၢၣ်သမူထီၣ်န့ၣ် မ့ၢ်တၢ်လၢအလုၢ်အပှ့ၤဒိၣ်လၢပဂီၢ်ဒိၣ်မး. ကစၢ်ယ့ၣ်ၡူးခရံာ် အသံသၢသီအမ့ၢ်တဂဲၤဆၢထၢၣ်ဘၣ်န့ၣ်, နၤဒီးယၤန့ၣ် ပစံၣ်တဲၤတဲလီၤတၢ်မ့ၢ်ဂ့ၤ, မ့ၢ်တၢ်ကလီကလီ, ဒီးပစူၢ်က့ၤနာ်က့ၤတၢ်စ့ၢ်ကီး မ့ၢ်စ့ၢ်ကီးတၢ်ကလီကလီလီၤ. တၢ်ခဲလၢာ်မ့ၢ်ဒၣ်တၢ်ကလီကလီလီၤ. လၢကစၢ်ယ့ၣ်ၡူးခရံာ်အဘျုးအဖှိၣ်အဃိ, အဝဲသံသၢသီ, ဒီးအဝဲဂဲၤဆၢထၢၣ်, ဒီးအမၤနၢၤတၢ်သံအဃိသတးန့ၣ်, နၤယၤန့ၣ် ပစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် အိၣ်ဒၣ်ဒီးအဘျုးအဖှိၣ်, ပစံၣ်တဲၤတဲလီၤတၢ်သ့ၣ်တဖၣ်န့ၣ် အိၣ်ဝဲဒၣ်ဒီးအဘျုးအဖှိၣ် လၢကစၢ်ယ့ၣ်ၡူးခရံာ်အဃိလီၤ. နမ့ၢ်ကွၢ်လၢ 1 ကရံၣ်သူး ခိၣ် 15 အဆၢဖိ 17 န့ၣ် အတဲဘၣ်ပှၤ, ဒီးခရံာ်မ့ၢ်တဂဲၤဆၢထၢၣ်က့ၤဘၣ်ဒီး, သုနာ်တၢ်မ့ၢ်တၢ်ကလီကလီ, သုအိၣ်ဒံးမးလၢသုတၢ်ဒဲးဘးအပူၤလီၤ. ဒီပုၢ်ဝဲၢ်သးဘိလၢယအဲၣ်ကိးဒံကိးဂၤဒဲး, ကစၢ်ယ့ၣ်ၡူးခရံာ်တဂၤ အသံမ့ၢ်တဂဲၤဆၢထၢၣ်ဘၣ်န့ၣ်, နၤယၤပဝဲပှၤစူၢ်က့ၤနာ်က့ၤတၢ်ဖိ, ပှၤခရံာ်ဖိသ့ၣ်တဖၣ်ကိးဒံကိးဂၤဒဲး, လ့တက့ၤအတၢ်ဒဲးဘးတပျၢ်ဘၣ်. အတၢ်နာ်သ့ၣ်တဖၣ်န့ၣ် မ့ၢ်တၢ်ကလီကလီခဲလၢာ်လီၤ. အတၢ်တဲတၢ်သးခုကစီၣ်မ့ၢ်ဂ့ၤ, အတၢ်စံၣ်တဲၤတဲလီၤတၢ်မ့ၢ်ဂ့ၤ, အတၢ်စူၢ်က့ၤနာ်က့ၤတၢ်မ့ၢ်ဂ့ၤ, တၢ်ခဲလၢာ်န့ၣ် မ့ၢ်ဒၣ်တၢ်ကလီကလီလီၤ. လၢတၢ်န့ၣ်အဃိ ပစံးဘျုးဘၣ်ကစၢ်ယ့ၣ်ၡူးခရံာ်ဒိၣ်မး လၢအတၢ်အဲၣ်ပှၤ လၢဟဲလီၤဒီးအုၣ်က့ၤခီၣ်က့ၤပှၤ, လၢဟဲလီၤဒီးတူၢ်သံသးလၢနဂီၢ်ဒီးယဂီၢ်, ခီဖျိအဝဲသံသၢသီဂဲၤဆၢထၢၣ်အဃိသတးန့ၣ်, အဝဲမၤနၢၤတၢ်သံအဃိသတးန့ၣ် နၤယၤန့ၣ် ပထူၣ်ဖျဲးထီၣ်က့ၤလၢကုၢ်အလီၢ်, ပထူၣ်ဖျဲးထီၣ်က့ၤလၢမုၣ်ကီၤလံၢ်တၢ်စၢဃာ်အပူၤ, တၢ်ဒဲးဘးအပူၤလၢမ့ၢ်တၢ်သံန့ၣ် ပတသံလၢၤဘၣ်. ဘၣ်မနုၤအဃိလဲၣ်, ခီဖျိကစၢ်ယ့ၣ်ၡူးခရံာ် မၤန့ၢ်တၢ်လၢနဂီၢ်ယဂီၢ်လၢသ့ၣ်ဖျၢၣ်ထူၣ်စုညါအလိၤ, ဒီးတကးဒံးဘၣ်သံသၢသီဂဲၤဆၢထၢၣ်ဒီး ပမ့ၢ်စူၢ်အီၤနာ်အီၤန့ၣ်, အဝဲန့ၣ် ပတၢ်ဒဲးဘးပျၢ်လံ. နမ့ၢ်ကွၢ်လၢယိၤဟၣ်ခိၣ် 11 အဆၢဖိ 25 န့ၣ်, ဒီးယ့ၣ်ၡူးစံးဘၣ်အီၤ, ယဒၣ်အံၤ ယမ့ၢ်တၢ်ဂဲၤဆၢထၢၣ်က့ၤဒီးတၢ်မူလီၤ. ပှၤလၢအစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီးကမူထီၣ်ဝဲလီၤ. ကစၢ်ယ့ၣ်ၡူးခရံာ် အကလုၢ်ကထါတဲဝဲဒၣ်နၤယၤလၢ, ကစၢ်ယ့ၣ်ၡူးခရံာ်တဲဝဲဒၣ်နၤယၤလၢ, ယဲဒၣ်အံၤယမ့ၢ်တၢ်ဂဲၤဆၢထၢၣ်က့ၤဒီးတၢ်မူလီၤ. ယမ့ၢ်သံဘၣ်ဆၣ်န့ၣ် ယကမူလီၤ. ယမ့ၢ်တၢ်ဂဲၤဆၢထၢၣ်က့ၤဒီးတၢ်မူလီၤ. ပှၤလၢအစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီးကမူထီၣ်ဝဲလီၤ. ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ကိးဒံကိးဂၤဒဲးန့ၣ် မ့ၢ်သံဘၣ်ဆၣ်, အနီၢ်ခိမ့ၢ်သံဘၣ်ဆၣ်န့ၣ်, မုၢ်တနံၤလၢကစၢ်ယ့ၣ်ၡူးခရံာ်ဟဲက့ၤကိးပှၤစီဆှံန့ၣ်, အနီၢ်သးန့ၣ်ကကမူထီၣ်က့ၤ. ဒီပုၢ်ဝဲၢ်, ကစၢ်ယ့ၣ်ၡူးခရံာ်အတၢ်သံ အလုၢ်အပှ့ၤဒိၣ်ထဲလဲၣ်ဒီပုၢ်ဝဲၢ်, နဆိကမိၣ်မ့ၢ်ထံဒံး. ဟီၣ်ခိၣ်ဒီဖျၢၣ်ပာ်ပနီၣ်ဝဲဒၣ် Easter Sunday ခရံာ်ဂဲၤဆၢထၢၣ်အမုၢ်နံၤန့ၣ် မ့ၢ်တၢ်လၢအလုၢ်အပှ့ၤဒိၣ်မး, ကြၢးလၢ ပ ပစံးဘျုးစံးဖှိၣ်ကစၢ်ယ့ၣ်ၡူးခရံာ် ကြၢးလၢ ပသ့ၣ်နီၣ်က့ၤအတၢ်မၤဂ့ၤလၢပဖီခိၣ် အတၢ်ဘျုးတၢ်ဖှိၣ်ဒိၣ်ဒိၣ်လီၤ. ဘၣ်မနုၤဃိလဲၣ်, အသံသၢသီအဝဲမ့ၢ်တဂဲၤဆၢထၢၣ်ဘၣ်န့ၣ် နၤဒီးယၤန့ၣ် ပစံၣ်တဲၤတဲလီၤတၢ်, ဒီးပစူၢ်က့ၤနာ်က့ၤတၢ်စ့ၢ်ကီး, တၢ်ခဲလၢာ်န့ၣ် မ့ၢ်ဒၣ်တၢ်ကလီကလီလီၤ. ဒီးတကးဒံးဘၣ် ပတၢ်ဒဲးဘးန့ၣ်တပျၢ်ဘၣ်. အဝဲန့ၣ်မ့ၢ်တၢ်လၢအရ့ဒိၣ်မးဒီပုၢ်ဝဲၢ်, ကြၢးလၢပသ့ၣ်ညါလၢကစၢ်ယ့ၣ်ၡူးခရံာ် သံဂဲၤဆၢထၢၣ် သမူထီၣ်အမုၢ်နံၤန့ၣ် ကြၢးလၢပသ့ၣ်ညါ, ကြၢးလၢပဃုသ့ၣ်ညါလီၤတံၢ်လီၤဆဲး. အဝဲန့ၣ် လံာ်စီဆှံအဆၢဖိတဖၣ်လၢ ယဟ့ၣ်ခီဟ့ၣ်နီၤလီၤသုန့ၣ်, ယနာ်လၢ သုမ့ၢ်ကနၣ်အီၤဒီးဖးအီၤလီၤတံၢ်လီၤဆဲးန့ၣ် ကစၢ်ယွၤသးစီဆှံ ကထိၣ်ကထိၣ်ဝဲထီၣ်သုသး. ယနာ်သပှၢ်တၢၢ် လံာ်စီဆှံသ့ၣ်တဖၣ်တဘျီဘျီယမ့ၢ်ဖးန့ၣ်, ယပလၢၢ်ဘၣ်ကစၢ်အတၢ်အဲၣ်, ယပလၢၢ်ဘၣ်ကစၢ်အတၢ်အဲၣ် တုၤဒၣ်လဲာ်လၢယတဲတလၢာ်လၢၤဘၣ်. ကစၢ်ယ့ၣ်ၡူးခရံာ်တဂၤအဲၣ်ယၤဒိၣ်ထဲလဲၣ်, တချုးလၢ အထီၣ်ဒံးလၢထိၣ်ဆံညါအလိၤဒံးဘၣ်န့ၣ်, ဘၣ်တၢ်တီၢ်အီၤ, ဒီးဘၣ်တၢ်ဖျ့အီၤန့ၣ် အညၣ်ဖျိးထီၣ်တလိၣ်လိၣ်, ဒီးဘၣ်တၢ်ထူၣ်ပှဲၤအီၤ, ဒီးဘၣ်တၢ်ယီၤတံၢ်အီၤ, အဝဲဘၣ်ဝံဝဲဒၣ်နၤယၤပတၢ်ဒဲးဘးသ့ၣ်တဖၣ်. ဖဲလဲၤထီၣ်လၢကရံၣ်သူးဒီခိၣ်အဆၢကတီၢ်န့ၣ်, တဘျီတခီၣ်ယဆိကမိၣ်ဒီး ယဆိကမိၣ်ထွဲက့ၤလၢအတူၢ်န့ၢ်တၢ်လၢယဂီၢ်သ့ၣ်တဖၣ်န့ၣ်, အထီၣ်လၢကရံၣ်သူးဒီခိၣ်အဆၢကတီၢ် ယီၤထီၣ်ထိၣ်ဆူညါအဆၢကတီၢ်န့ၣ်, လီၤဃံၤဝဲဒီးအခီၣ်လဲၤဒူန့ၣ်, အခီၣ်လဲၤဒူန့ၣ်ဘၣ်လၢာ်လၢာ်န့ၣ်, ကိၢ်အူကိၢ်ကဖး ဒီးတကးဒံးဘၣ် ပှၤတီၢ်ပၠးအီၤ. နဆိကမိၣ်န့ၣ်ဒီပုၢ်ဝဲၢ်, ကစၢ်ယ့ၣ်ၡူးခရံာ်တၢ်တူၢ်သံလၢနဂီၢ်န့ၣ် ဒိၣ်ထဲလဲၣ်, ဆိကမိၣ်အီၤတဆီတဆီတုၤလၢ အဝဲထီၣ်လၢထိၣ်ဆူညါလိၤန့ၣ်, လၢတၢ်ဘၢၣ်စၢၤန့ၣ် အဝဲထီၣ်န့ၣ်, ယီၤထိၣ်ဆူညါတဘ့ၣ် တန့ၢ်န့ၢ် တန့ၢ်န့ၢ်ဘၣ်န့ၣ်, တန့ၢ်န့ၢ် တန့ၢ်န့ၢ်လၢနၤယၤပတၢ်ဒဲးဘးအဃိသတးန့ၣ်, အဝဲယီၤဝဲတန့ၢ်လီၤဃံၤဒီးပှၤတီၢ်အီၤ ပှၤဖျ့အီၤ, ဒီးဘၣ်ထီၣ်ဒီး ဘၣ်ဆံးထီၣ်ဒီးဘၣ်ဝံဒီး နၤယၤပတၢ်ဝံတၢ်ယိး, ပတၢ်ဒဲးဘးလၢပမၤကမၣ်တ့ၢ်တဖၣ်ဒီး ကစၢ်ယ့ၣ်ၡူးခရံာ်ဘၣ်ဝံဝဲလၢသ့ၣ်ဖျၢၣ်ထိၣ်ဆူညါလီၤန့ၣ်, တချုးလၢထီၣ်ထိၣ်ဆူညါလီၤန့ၣ် ဘၣ်ဝံဝဲ, လဲၤထီၣ်တဆီမးတဆီလၢတၢ်ဘၢၣ်စၢၤန့ၣ် ပှၤတီၢ်ပှၤဖျ့အီၤ, ဒီးလီၤဃံၤလီၤဃိးလၢလၢကပၤလ့ကပၤ, လၢလၢၢ်ခိၣ်လ့ခိၣ်န့ၣ်, အခီၣ်လဲၤဒူဘျိးန့ၣ် နဆိကမိၣ်မထံဒီပုၢ်ဝဲၢ်, အတၢ်အဲၣ်နၤဒိၣ်ထဲလဲၣ်. အဝံဝဲဒၣ်နၤယၤပတၢ်ဝံတၢ်ယိး, တၢ်ဝံတၢ်ယိးလၢပဝံတန့ၢ်ဘၣ်သ့ၣ်တဖၣ်န့ၣ် ကစၢ်ယ့ၣ်ၡူးခရံာ်ဝံန့ၢ်ပှၤလၢ သ့ၣ်ဖျၢၣ်ထူၣ်စုညါလိၤလၢာ်လံ. အဝဲန့ၣ်နမ့ၢ်အၢၣ်လီၤတူၢ်လိာ်န့ၣ် နတၢ်ဒဲးဘးပျၢ်လံ, နကဲထီၣ်ယွၤအဖိလံ. နၤဒီးယၤန့ၣ် ပတၢ်ဂ့ၤတၢ်ဝါ ပတၢ်စီတၢ်ဆှံ ပတၢ်လၢတၢ်ပှဲၤတအိၣ်နီတမံၤဘၣ်. မ့တမ့ၢ်လၢကစၢ်ယ့ၣ်ၡူးခရံာ်အတၢ်တူၢ်သံသးလၢနဂီၢ်ဒီးယဂီၢ်န့ၣ် ပတၢ်ဒဲးဘးဘူးလၢမ့ၢ်တၢ်သံန့ၣ် နၤယၤန့ၣ်ဘၣ်သံလီၤ. လၢကစၢ်ယ့ၣ်ၡူးခရံာ်အဘျုးအဖှိၣ်အဃိ အတၢ်ပှ့ၤက့ၤပှၤလၢသွံၣ်စီဆှံ ဝံထီၣ်ဝဲဒၣ်နၤယၤပတၢ်ဝံတၢ်ယိး ပတၢ်ဒဲးတူာ် ပတၢ်ဒဲးဘး ပတၢ်သရူးကမၣ်လၢပအိၣ်မူလၢဟီၣ်ခိၣ်သ့ၣ်တဖၣ်ဒီး ကစၢ်ယ့ၣ်ၡူးခရံာ်ဝံထီၣ်န့ၢ်ပှၤခဲလၢာ်ခဲဆ့, ကယဲၢ်ပှၤဟီၣ်ခိၣ်ဖိအတၢ်ဒဲးဘးန့ၣ် ကစၢ်ယ့ၣ်ၡူးခရံာ်ဝံထီၣ်ခဲလၢာ်ခဲဆ့ဒီး ကစၢ်ယ့ၣ်ၡူးခရံာ်တူၢ်ဖှီၣ်တူၢ်ယာ်အသးလၢနဂီၢ်ဒီးယဂီၢ်, တူၢ်သံအသးလၢနဂီၢ်ဒီးယဂီၢ်ဒီး အဝဲသံသၢသီဒီး အဝဲဂဲၤဆၢထၢၣ်သမူထီၣ်အမုၢ်နံၤန့ၣ် ကြၢးလၢပဘၣ်ဒိၣ်အီၤ, ကြၢးလၢပသ့ၣ်ညါအီၤစ့ၢ်ကီး. အသံသၢသီအမ့ၢ်တဂဲၤဆၢထၢၣ်ဘၣ်န့ၣ် ပစံၣ်တဲၤတဲလီၤတၢ် မ့ၢ်တၢ်ကလီကလီ, ပစူၢ်က့ၤနာ်က့ၤတၢ် မ့ၢ်တၢ်ကလီကလီ, ဒီးပအိၣ်ဒံးမးလၢပတၢ်ဒဲးဘးအပူၤလီၤ. ပတၢ်ဒဲးဘးတပျၢ်ဘၣ်. လၢကစၢ်ယ့ၣ်ၡူးခရံာ်တၢ်သံသၢသီဂဲၤဆၢထၢၣ်အဃိသတးန့ၣ် နၤယၤ ပအၢၣ်လီၤတူၢ်လိာ်စူၢ်က့ၤနာ်က့ၤအီၤအဃိသတးန့ၣ် ပတၢ်ဒဲးဘးပျၢ်လံန့ၣ်လီၤ. လၢတၢ်န့ၣ်အဃိသတးန့ၣ် ဒီပုၢ်ဝဲၢ်ကိးဒံကွၢ်ဒဲးဧၢ, ယနာ်လၢကစၢ်ယွၤ ကကတိၤတၢ်ဒီးသုတစံးတက့ၢ်န့ၣ်လီၤ. မ်ကစၢ်ယွၤကဆိၣ်ဘၣ်ကလုၢ်ကထါ, မ်ကစၢ်ယွၤကဆိၣ်ဘၣ်သုကိးဒံကွၢ်ဒဲးန့ၣ်တက့ၢ်. အၤမ့ၣ်.